နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤအိၣ်ဒီးတၢ်ကစီၣ်တခါနီၤ, လၢယဟံးန့ၢ်ဝဲဒၣ်လၢ Matichon Online နီၤ, အဝဲဒၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲဂီၤခီ 6 နၣ်ရံၣ်အမံးနံး 40, 6 နၣ်ရံၣ်မံးနံး 40 တၢ်ကစီၣ် အဝဲ Matichon Online အခိၣ်တီလၢကၠီၣ်တဲၣ်ကလီၤ တဲဝဲဒၣ်လၢ รัฐยะไข่ปะทะหนัก เด็กประถมเจ็บ 19 สาหัสหนึ่ง နီၤ, တဲဝဲဒၣ်လၢရခၢၣ်အကီၢ်စဲၣ်န့ၣ် တၢ်ဒုးဆူၣ်နီၤ, ပှၤကၠိဖိတီၤဖုၣ်ကၠိသ့ၣ်တဖၣ်ဘၣ်ဒိဝဲ 19 ဂၤ နီၤ, ဒီး 19 ဂၤအကျါန့ၣ် နးတချုးဝဲဒၣ်တဂၤန့ၣ်လီၤ. ပယီၤသုးပှၤဟ့ၣ်တၢ်ကစီၣ်ပာ်ဖျါထီၣ်တဲဝဲဒၣ်လၢ ပှၤတီၤဖုၣ်ကၠိသ့ၣ်တဖၣ်ဘၣ်ဒိဝဲဒၣ် ခဲလၢာ်န့ၣ် 19 ဂၤနီၤ, ဒီးလၢ 19 ဂၤအကျါန့ၣ် တဲဝဲဒၣ်အနးတချုးတဂၤန့ၣ်လီၤ. ဖဲတၢ်ဘၣ်သဂၢၢ်လိာ်အသးဒီးပဒိၣ်အသုးတဲဝဲဒၣ်နီၤ, ပဒိၣ်အသုးဒီးပှၤစိာ်တၢ်စုကဝဲၤရခၢၣ်သ့ၣ်တဖၣ်နီၤ, ဖဲအကဲထီၣ်သးလၢရခၢၣ်ကီၢ်စဲၣ် ဖဲလါထီၣ် 13 နီၤ, 2020 အနံၤန့ၣ်လီၤ. ဒ်လဲၣ်ဂ့ၤ တဲဝဲဒၣ် တၢ်ခးလီၤကျိဖးဒိၣ်လၢကၠိပူၤတဘျီညါအံၤန့ၣ် ပှၤကၠိဖိသ့ၣ်တဖၣ်န့ၣ် ဘၣ်ဒိဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ်ပှၤနီၣ်ဂံၢ်နီၣ်ဒွးအဃိန့ၣ် မ့ၢ်အဂၤ 19 ဂၤ, မ့ၢ်အဂၤ 20 ခီန့ၣ် တဲဝဲဒၣ်တလီၤတံၢ်ဒံးဘၣ်နီၤ, ဒီးပယီၤသုးန့ၣ် ပာ်ဖျါထီၣ်တဲဝဲဒၣ်လၢ ပှၤကၠိဖိလၢအဘၣ်ဒိနီၤ လၢတၢ်ခးလီၤကျိဖးဒိၣ်တဘျီညါအံၤန့ၣ် တနီၤန့ၣ် ဘၣ်တၢ်ကူစါယါဘျါအီၤလၢ အဝဲဒၣ်ပယီၤသုးအတၢ်လီၢ်, ပယီၤသုးအတၢ်လီၢ် မ့ၢ်ဝံၤဘျီန့ၣ်လၢ အနးအိၣ်ဝဲဒၣ်ယဲၢ်ဂၤနီၤ, ဘၣ်တၢ်လဲၤဆှၢဝဲဒၣ်လၢဝ့ၢ်ပူၤတၢ်ဆါဟံၣ်န့ၣ်လီၤ. အဝဲန့ၣ်ပယီၤသုးပာ်ဖျါထီၣ်ဝဲဒၣ်နီၤ, ဒီးပယီၤသုးန့ၣ်နီၤ တဲအၢတဲသီကတိၤအၢကတိၤသီဝဲဒၣ်လၢ ပှၤစိာ်တၢ်စုကဝဲၤ ဒ်အမ့ၢ်ဝဲဒၣ်ရခၢၣ်သ့ၣ်တဖၣ်န့ၣ်လီၤ. နီၤ မ့ၢ်ပှၤခးလီၤဝဲဒၣ်ကျိဖးဒိၣ်လၢကၠိတဖျၢၣ်န့ၣ်အပူၤတဲဝဲ, နီၤ ဘၣ်ဆၣ်နာ်က့ဒီး နီၤ ပှၤမၤတၢ်ကစီၣ်န့ၣ် လူၤဃုသံကွၢ်ဝဲဒၣ်လၢရခၢၣ်တခီဘၣ်ဆၣ်ဒီး နီၤ ဆဲးကျိးဝဲဒၣ်တန့ၢ်ဒံးဘၣ်. နီၤ ခီဖျိလၢဆဲးကျိးတန့ၢ်ဒံးဘၣ်အဃိသတးဒီး တသ့ၣ်ညါဝဲဒၣ်တၢ်ဂ့ၢ်လၢအကဲထီၣ်သးဒံးဘၣ်သ့ၣ်တဖၣ်လၢအလီၤတံၢ်လီၤဆဲးန့ၣ် တသ့ၣ်ညါဝဲဒၣ်ဒံးဘၣ်န့ၣ်လီၤ. မ့မ့ၢ်လၢပယီၤတခီဒုးတဲဝဲဒၣ်လံ, နီၤ ပှၤခးလီၤကျိဖးဒိၣ်န့ၣ်မ့ၢ်ဒၣ်ရခၢၣ်လီၤ, တမ့ၢ်ပဝဲဒၣ်ပယီၤဘၣ် တဲဝဲဒၣ်ဒ်န့ၣ်. ဒီးတၢ်ဘၣ်သဂၢၢ်လိာ်သးတဘျီညါအံၤ တဲဝဲဒၣ်ကဲထီၣ်ဝဲဒၣ်ဖဲ ရခၢၣ်အကီၢ်စဲၣ်ဘၣ်တၢ်ပတုာ်ဝဲဒၣ် တၢ်ဒုးသူ internet အ network စှၤသီ, ဖဲစှၤသီပူၤအလီၢ်ခံန့ၣ်လီၤ. အဃိသတးဒီးန့ၣ် ဒ်သိးဒီးပသ့ၣ်ညါတ့ၢ်လံအသိးလီၤနီၤ, ပယီၤပတုာ်ဃာ်တၢ်သူ internet န့ၣ် အတၢ်တိာ်အိၣ်ဒ်လဲၣ်န့ၣ် ယဆိကမိၣ်သးလၢပှၤဖိသၣ်မးသ့ၣ်ညါဝဲဒၣ်ဒံး အတၢ်တိာ်န့ၣ်မ့ၢ်ဝဲဒၣ်လၢကမၤလီၤဘျဲး ကထီၣ်ဒုးဝဲဒၣ်ရခၢၣ်သ့ၣ်တဖၣ်, ကမၤအၢမၤသီဝဲဒၣ်, ဒ်သိးဒီးဟီၣ်ခိၣ်ဒီဖျၢၣ်သုတထံၣ်ဘၣ်တၢ်ကစီၣ်တဂ့ၤ, ကကးဘံၣ်ကကးဘၢ, ကမၤဘၢဝဲဒၣ်ဟီၣ်ခိၣ်ဒီဖျၢၣ်အမဲာ် ဒ်သိးဒီးတၢ်ကစီၣ်သ့ၣ်တဖၣ်သုတဟးထီၣ်ဘၣ်တဂ့ၤအဂီၢ်န့ၣ်လီၤ. အဝဲန့ၣ်ပယီၤန့ၣ် တဲဖျါထီၣ်ဝဲဒၣ်လၢ ရခၢၣ်သုးန့ၣ်မၤဝဲဒၣ်, ခးလီၤဝဲဒၣ်ကျိဖးဒိၣ်န့ၣ်လီၤ. ဒီးအဲကလံးကီၢ်, အဲကလံးအမီၤသီ လၢအအိၣ်သူၣ်လီၤအသးလၢကီၢ်ပယီၤအပူၤန့ၣ် အဝဲဒၣ်ဟဲထီၣ်တဲလီၤဝဲဒၣ်စ့ၢ်ကီးလၢမ်ကပတုာ်ကွံာ် တၢ်မၤဆူၣ်မၤစိးတၢ်လီၤပျံၤလီၤဖုးသ့ၣ်တဖၣ် တၢ်ဒုးတၢ်ယၤသ့ၣ်တဖၣ်အံၤတက့ၢ်. ဘၣ်မနုၤဒ်လဲၣ် တဲဝဲပှၤလၢအဘၣ်ဒိဘၣ်ထံး ပှၤလၢအဘၣ်ကိၢ်ဘၣ်ဂီၤန့ၣ် မ့ၢ်ဒၣ်ပှၤသဝီဖိလၢအအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. ဒီးတၢ်ခးလီၤကျိဖးဒိၣ်တနံၤန့ၣ် တဲဝဲဒၣ်အလိၤလီၤဝဲဒၣ်အသးဒီး ပယီၤပှၤဖိသၣ်အမုၢ်နံၤစ့ၢ်ကီးတဲဝဲ, တၢ်လၢဖိသၣ်မုၢ်နံၤဒုး ပှၤဖိဒံဖိသၣ်ကသူၣ်ဖှံသးညီနၢ်ခီ, မ့မ့ၢ်လၢယိၤကီၢ်န့ၣ် ပထံၣ်ဘၣ်လၢဖိသၣ်မုၢ်နံၤန့ၣ် ဘၣ်တၢ်မၤန့ၢ်အသူဝဲသ့ၣ်တဖၣ် မိၢ်မိၢ်နီၢ်နီၢ်, ပှၤသုးဖိသ့ၣ်တဖၣ်န့ၣ် လဲၤဒုးကွၢ်ဝဲဒၣ် ပှၤဖိသၣ်သ့ၣ်တဖၣ်န့ၣ် လၢကျိလၢဝၣ်လၢကဘီယူၤလၢကါဒုးတၢ်သ့ၣ်တဖၣ်, မ့မ့ၢ်လၢပှၤမၤတၢ်ဘၣ်ဃးဒီးလီမ့ၣ်ဒီးဒုးကွၢ်ခီပညီကရူၢ်ကရၢမတၤဒ်လဲၣ်, အတၢ်ဂ့ၤတၢ်ဝါအိၣ်မတၤဒ်လဲၣ် မၤဖျါထီၣ်ဝဲဒၣ်လၢဖိသၣ်မုၢ်နံၤ လဲၤဒုးကွၢ်ဝဲဒၣ် ပှၤဖိသၣ်သ့ၣ်တဖၣ်န့ၣ်လီၤ. အဃိသတးဒီး တဲဝဲဒၣ်တၢ်ခးလီၤကျိဖးဒိၣ်တၢ်တနံၤန့ၣ် အလိၤလိာ်သးဒီး ပှၤဖိသၣ်မုၢ်နံၤစ့ၢ်ကီး အဃိသတးဒီး အဲကလံးအမီၤသီန့ၣ် တဲဝဲဒၣ်ပတုာ်ကွံာ်တက့ၢ် ပှၤလၢအဘၣ်ဒိဘၣ်ထံး ပှၤလၢအသံအပှၢ်န့ၣ် မ့ၢ်ဒၣ်ပှၤလၢ အတသ့ၣ်ခီၣ်သ့ၣ်ညါတဘၣ်ထွဲဘၣ်ဃးဒီးတၢ်သဘံၣ်ဘုၣ်သ့ၣ်တဖၣ်အံၤနီတစဲးဘၣ်. ပှၤသံန့ၣ်မ့ၢ်ဒၣ်ပှၤသဝီဖိလီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲအံၤန့ၣ် တၢ်ကစီၣ်လၢ မတံဆိ online ပာ်ဖျါထီၣ်ဝဲဒၣ် ဘၣ်ဃးဒီး တၢ်ခးလီၤဝဲဒၣ်ကျိဖးဒိၣ် လၢရခၢၣ်အကီၢ်စဲၣ် ဒီးဖိသၣ်န့ၣ်ဘၣ်ဒိဝဲဒၣ်ခဲလၢာ် 19 ဂၤ ဒီးနးတချုးတဂၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်တိခိၣ်တခါ ဒီးတၢ်ကစီၣ်ခံခါတခါန့ၣ် ယဟံးန့ၢ်ဝဲဒၣ်လၢ Nation TV, Nation TV အတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 13 သီစ့ၢ်ကီး, 13/2/2020 ဝံသးစူၤဟးမူကီၢ် ဖးဖးတၢ်ကစီၣ်ကီး ယပူၤသးဂံာ်ထီၣ်စဲးဖိ ယဟံးန့ၢ်ဝဲဒၣ်လၢ Nation TV အတၢ်ကစီၣ်ကွဲးလီၤဝဲဒၣ်ဖဲ 13/2/2020 တၢ်ကစီၣ်ခိၣ်တီကွဲးဝဲဒၣ်လၢ ลิงเก็บมะพร้าว ทั่วโลกแบน ဝံသးစူၤ ทั่วโลกเล็งแบนกะทิไทย เหตุทารุณกรรมสัตว์ တဲဝဲဒၣ်လၢ ဟီၣ်ခိၣ်ဒီဖျၢၣ် ban, BAN, ban ဝဲဒၣ် ယိၤအဃိးနုထံအဘူသ့ၣ်တဖၣ် ခီဖျိသးလၢယိၤန့ၣ် မၤအၢမၤနးဝဲဒၣ်တၢ်အုးသ့ၣ်တဖၣ်န့ၣ်လီၤ. အဃိသတးဒီး တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤကဲထီၣ်မးတၢ်ကစီၣ်ဖးဒိၣ်ဖးထီ လၢယိၤအဃိးနုထံ အတၢ်မၤလဲၤမၤကၤန့ၣ် တဲဝဲဒၣ်ကထြုးကထြီ တနီၤဝဲဒၣ်န့ၣ်လီၤ. ဟီၣ်ခိၣ်ဒီဖျၢၣ်ပျၢ်လီၤဝဲဒၣ်တၢ်ကစီၣ်လၢယိၤန့ၣ် အဝဲဒၣ်မၤနးဝဲဒၣ်တၢ်အုးသ့ၣ်တဖၣ်, မၤနးတၢ်အုးသ့ၣ်တဖၣ် ဒီးက ban ဝဲဒၣ်ယိၤ ပှၤမၤဆါဃိးနုထံသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီးလၢယိၤတခီန့ၣ် တဲဝဲဒၣ်လၢတအိၣ်လၢၤဘၣ်, တအိၣ်လၢၤဘၣ်, တၢ်မၤအၢမၤနးတၢ်အုးန့ၣ်တအိၣ်လၢၤဘၣ်, ဒီးဆှၢထီၣ်ဝဲဒၣ်လံာ်လဲၢ်သ့ၣ်တဖၣ်စ့ၢ်ကီး ဒ်သိးဒီးပှၤလၢအပှ့ၤတၢ်လၢကီၢ်ချၢသ့ၣ်တဖၣ်ကနၢ်ပၢၢ်အီၤန့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ်လၢပှၤလၢအဆှၢဟးထီၣ်ဝဲဒၣ် ဃိးနုထံသ့ၣ်တဖၣ်န့ၣ် ပာ်ဖျါထီၣ်တဲဝဲဒၣ်လၢတၢ်လၢယိၤန့ၣ် အိၣ်ဒီးအဂံၢ်အဘါ လၢကတ့ထီၣ်ဒီးဆါဝဲဒၣ် အဃိးနုထံသ့ၣ်တဖၣ်အံၤန့ၣ် ဆှၢဟးထီၣ်ဝဲဒၣ်လၢကီၢ်ချၢန့ၣ် ခါခါအံၤ မ့ၢ်ဝဲဒၣ်နီၣ်ဂံၢ် 1 လၢဟီၣ်ခိၣ်ဒီတဖျၢၣ်ညါလီၤ. ယိၤဆှၢဟးထီၣ်ဝဲဃိးနုထံန့ၣ် နီၣ်ဂံၢ် 1 လီၤ. အဃိသတးဒီးအတၢ်ဟဲနုာ်န့ၣ် အိၣ်ဝဲဒၣ်အကကွဲၢ် 13000 ဘး လီၤလၢဝဲဒၣ်စ့လၢန့ၣ်ညါ. ဘၣ်ဆၣ်သနာ်က့ဒီးန့ၣ် ခါခါအံၤန့ၣ် တဲဝဲဒၣ်ကဲထီၣ်မးတၢ်ကီတၢ်ခဲတခါ လၢပှၤပှ့ၤတၢ်လၢကီၢ်ချၢလၢယူရိးသ့ၣ်တဖၣ်န့ၣ် တသဘီကးဝဲဒၣ်ဘၣ်. ဘၣ်မတၤဒ်လဲၣ် တဲဝဲယိၤန့ၣ် မၤနးအီၣ်တၢ်အုး, မၢဝဲဒၣ်တၢ်အုးန့ၣ် ထီၣ်ဃီၤသၣ်, မၢတၢ်အုးန့ၣ်ထီၣ်ဃီၤသၣ်, မၢတၢ်အုးန့ၣ်ထၢဃီၤသၣ်, အဃိသတးဒီးတဲဝဲဒၣ်မၤဆါတၢ်အုး မၤနးအီၣ်တၢ်အုး, ဒီးတဲဝဲဒၣ်လၢယိၤတခီန့ၣ် တဲဝဲ တၢ်မၢတၢ်အုးထီၣ်ဃီၤသၣ်န့ၣ် အဝဲန့ၣ်မ့ၢ်ဒၣ်တၢ်လုၢ်တၢ်လၢ်လၢပှၤမၤဝဲဒၣ်ဖးယံၤဖးစၢၤလံ, တမ့ၢ်ကဲထီၣ်သးခါခါအံၤဘၣ်. အဃိသတးဒီးန့ၣ် ခါခါအံၤန့ၣ် ကဲထီၣ်မးတၢ်ဂ့ၢ်ဖးဒိၣ်လၢဟီၣ်ခိၣ်ဒီဖျၢၣ်န့ၣ် က ban ဝဲဒၣ်ယိၤအဃိးနုထံန့ၣ်လီၤ. အဃိသတး တဲဝဲဒၣ်ပှၤလၢအမၤလဲၤမၤကၤတၢ်ဒီးယိၤ လၢအပှ့ၤယိၤတၢ်နု အပှ့ၤယိၤအဃိးနုထံသ့ၣ်တဖၣ် လၢယူရိးမ့ၢ်ဂ့ၤ လၢအမဲရကၤမ့ၢ်ဂ့ၤ ဒီးလၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ် တကနၣ်ဝဲဒၣ်ယိၤအတၢ် ပကတဲဒ်လဲၣ် အတၢ်ကတိၤဃဲၣ်လီၤသ့ၣ်တဖၣ်န့ၣ်ဘၣ်. လၢယိၤတဲဝဲဒၣ်လၢမ့ၢ်ဒၣ်တၢ်လုၢ်တၢ်လၢ်လၢဘၣ်တၢ်မၤဝဲဒၣ်ဖးယံာ်လံ, လၢဘၣ်တၢ်မၤဝဲဒၣ်ဖးယံာ်လံ အဃိသတးဒီးန့ၣ် အဝဲဒၣ် ပှၤလၢအပှ့ၤတၢ်သ့ၣ်တဖၣ်န့ၣ် တကနၣ်ဝဲဒၣ်ယိၤ အတၢ်ဟ့ၣ်ထီၣ် အတၢ်ကတိၤထီၣ် အတၢ်ပာ်ဖျါထီၣ်သ့ၣ်တဖၣ်ဘၣ်န့ၣ်လီၤ. ပမ့ၢ်ဘၣ်ကွၢ်ကဒါက့ၤ တၢ်လၢယိၤကီၢ်တဘ့ၣ်အံၤ ဘၣ်တၢ်ဂဲၤအီၤအမျိုးမျိုးက့ၤ လၢတၢ်မၤလဲၤမၤကၤသ့ၣ်တဖၣ်, ခါခါအံၤ နကနၣ်ဝဲဃိးနုထံ မၢတၢ်အုးထီၣ်ဃီၤသၣ် ကဲထီၣ်တၢ်ကီတၢ်ခဲ လၢညါ တပှ့ၤယိၤအဒ့ၣ် တပှ့ၤယိၤညၣ်လၢပီၣ်လဲၣ်ပူၤဘၣ် တဲဝဲဒၣ်လၢ အမၢနးအီၣ်ပှၤကီၢ်ပယီၤ ဒီးတဲဝဲဒၣ် တၢ်ဒိးတၢ်လၣ်တနီၤနီၤ တဲဝဲဒၣ်လၢယိၤန့ၣ် သူကသံၣ်ကပၤအါ တပှ့ၤယိၤအတၢ်ဘၣ်, ဝံၤဘျီန့ၣ်ဒီး တပှ့ၤယိၤအသဒီၣ်ဘၣ်, တဲဝဲဒၣ်သ့ဂ့ၤမး, ဟီၣ်ခိၣ်ဒီဖျၢၣ်တဲဝဲဒၣ်သ့ဂ့ၤမး လၢာ်ဃုာ်ဒီးနၢ်ပာ်ထံ လၢာ်ဃုာ်ဒီးညၣ်ပာ်ထူ, အဃိသတးန့ၣ်ဒီး ပကဘၣ်ခိးကွၢ်ဒံး, ပှၤအနီၢ်ကီၢ်န့ၣ်ဒုး ပှၤအ့ရှါဖိ လၢအအိၣ်လၢကီၢ်ချၢသ့ၣ်တဖၣ်န့ၣ် ယဆိကမိၣ်လၢကသ့ၣ်ညါယိၤအတၢ်ဖိတၢ်လံၤဂ့ၤဒိၣ်, 80ထံသနာ်က့ အဒိပှၤမ့ၢ် ban ဝဲဒၣ်သပှၢ်ကတၢၢ်န့ၣ် ပဒီပုၢ်ဝဲၢ်အိၣ်လၢကီၢ်ချၢသ့ၣ်တဖၣ် သုကစၢ်ကဘၣ်ဂုၤအီၣ်က့ၤဃိးသၣ်လီၤနီၤ, ဂုၤလၢ ကစၢ်ဘံၣ်ဃိးသၣ်ထံလီၤ. အဃိသတးကကဲထီၣ်တၢ်ကီတၢ်ခဲစ့ၢ်ကီး, တဲတဘၣ်ဘၣ်နီၤ, တၢ်လၢဟီၣ်ခိၣ်ဒီဖျၢၣ်န့ၣ် အသုဝဲန့ၣ် အကွၢ်တၢ်အကပၤကပၤလီၤ. တၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ် ပဝဲဒၣ်ဒီး ပတဆိကမိၣ်ဆိကမးဘၣ်, ဘၣ်ဆၣ်သနာ်က့ဒီးအတၢ်န့ၣ် ကဲထီၣ်ဝဲဒၣ် တၢ်ဂ့ၢ်တၢ်ကျိၤဖးဒိၣ်ဖးထီ, ပကဘၣ်ခိးကွၢ် ခီဖျိလၢတၢ်အုၣ်အဃိလီၤ. တၢ်အံၤနီၤ ကဲထီၣ်မးတၢ်ကီတၢ်ခဲလီၤ. ဒီးယဆိကမိၣ်သးဒုး တၢ်အုၣ်ဒုးလီၤစှၤလံခဲခါအံၤနီၤ, ပှၤကမၤက့ၤဝဲဒၣ်လၢအသီတမျိုးလီၤ ယဆိကမိၣ်ဒ်န့ၣ်မ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါ, တၢ်တခါန့ၣ် ပှၤခးလီၤကျိဖးဒိၣ်လၢကၠိ လၢရခၢၣ်အကီၢ်စဲၣ်ပူၤ, ဒီးခံခါတခါန့ၣ် အဝဲ ပှၤက ban ဝဲဒၣ်ယိၤ အ80ထံ ခီဖျိလၢယိၤန့ၣ် မၢအီၣ်ဝဲဒၣ် တၢ်အုၣ်သ့ၣ်တဖၣ်န့ၣ် ထီၣ်ဃိးသၣ်န့ၣ်လီၤ. အဝဲမ့ၢ်တၢ်ကစီၣ်ခံခါ လၢဒုးသ့ၣ်ညါတမူတကိးသ့ၣ်တဖၣ် လၢတနံၤညါအံၤန့ၣ်လီၤ. တၢ်ဘျုးလီၤ.